မံၤဒိၣ်, မံၤဒိၣ်, မံၤဒိၣ်နတဲမုၢ်ပှၢ်မုာ်ယီၤ, မံၤဒိၣ်နတဲမုၢ်ပှၢ်န့ၣ် ဘုအဖီၣ်နၤ, မၤဆၢနၢ်ကွဲးန့ၣ် ဘၣ်တၢ်ကီးနၢ်ဘံၣ်ဘၣ်, တၢ်ဒဲးဘး, အဖျါ, မ့ၢ်လၢဖဲအဖျါကွဲးလၢလံၤပူၤန့ၣ်, မ့ၢ်လၢဖဲအဖျါကလီၤ, မ့ၢ်လၢဖဲအဖျါ, အဘှံးယဲၢ် မ့ၢ်လၢဖဲအဖျါနၤ, အဖျါ, မ့ၢ်မ့ၢ်မၤလံၤဘၣ်န့ၣ်ကွဲးနၤ, တၢ်ခံးလၢဘျိန့ၣ်က့ၤတၢ်ခံးလံဒီး, ဒီးနမံတ့ၢ်နံၤလဲၣ်, လၢနက့ၤနမၤကါကၢ်ဒီးန့ၣ် တပီၢ်, တပီၢ်န့ၣ် ခီလၢဟါညါတၢ်ခံးထံအီၣ်က့ဘၣ်, မ့ၢ်မူန့ၣ် က့တအိၣ်ဘၣ်, မိၢ်လံ, အနၤဆိအံၤန့ၣ်, ကိးကိးဒံး, မ့ၢ်သီတနံၤညါပှဲၤသီလီၤ, တၢ်မုာ်, မုာ်ကတၢၢ်, မုာ်ကတၢၢ်, စံးကလး, စံးကလး, မ့ၢ်တၢ်ပျုၤန့ၣ်, နယတဲနၤ, မုာ်တၢ်စံးကလး, နတၢ်ဘၣ်ကဲ, ပညိတဲဒၣ်နတၢ်ဘၣ်န့ၣ်, မုာ်ကတၢၢ်, မုာ်ကတၢၢ် မ့ၢ်ဒိဘၣ်န့ၣ်နီၤ, န့ၣ်မ့ၢ်ဒိမူဒိတပ့ၢ်လဲၣ်, မ့ၢ်ဘၣ်တလိၣ်ဒိဘၣ်, မၤလၢယကိးထီၣ်န့ၣ်, တၢ်ပျံၤအဝဲန့ၣ် မၤလံၤအတဲ ကွဲးနၤတၢ်, ကွဲးနၤတၢ်, နနၤမး နနၤဒိသ့ၣ်ထူဒံးဒီး, ကွဲးနၤတၢ်, ကွဲးလီၤ ကွဲးတဘၣ်ယဲ, ကွဲးလီၤ နကမၤလၢ B3 ဧါ, နတၢ်ခံးန့ၣ်ထံၣ်ကျဲလၢၤဘၣ်, ယဲတကၠိၢ်ဖိယဟးလီၤ, ကိးလီၤ ကိးလီၤ, ဟ့ၣ်လီၤယၤ, ဟ့ၣ်လီၤယၤပှၤ, က့အိၣ်ဘၣ်, ယမါယဲဘၣ် ဟ့ၣ်နၤက့, နမါဘၣ်ယဲ, ဒီးနမါဒီးယဲလၢညါကဒီးဆၢဘၣ်ယဲဆၢ, ကဲ, ဘၣ်ဒံး, မဲာ်ချံကျိၣ်မတူဂၤ တဲပြဲၢ်, မၤကဲဝဲဘူၣ်ဝဲ တၢ်ပျုၤ, အနၤဒုးန့ၣ်ဆံဆဲးတူ, မ့မ့ၢ်မ့ၢ်တဒံး, အမ့ၢ်န့ၣ် လဲၤဖဲး, လဲၤဖဲး, ဝံၤလၢ မ့ၢ်တၢ်ဒဲးဘးလၢနၤ, တၢ်ဒဲးဘးလၢနၤအီၤ, တၢ်ဒဲးဘးန့ၣ်ပျံၤအီၤန့ၣ်, နဟ့ၣ်ဆ့နၤန့ၣ် ဖးအံၤလဲၣ်ကွဲး နဆ့နၤကွဲးလၢ မိၢ်မိၢ်ကၠိလၢမး, အမ့ၢ်ကၠီတဲ, ကဲပှဲၤဘၣ်န့ၣ်နီၤ ဒ်နီၤ, ခီလၢဝဲလဲၤဒိပ့ၢ်လၢၤဘၣ်ယဲအံၤ, ပှၤကွၢ်မိၢ်မိၢ်သးကွၢ် ဒုးယူတၢ်ပျံၤယဲ